ဒီပုၢ်ဝဲၢ်ကိးဂၤဒဲး, တနံၤညါအံၤန့ၣ် လါ November 16 သီ 2020 ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်လၢတဟါညါအံၤန့ၣ်နီၤ ယကတဲပျၢ်သုဘၣ်ဃးဝဲဒၣ်လၢ အမဲရကၤ company လၢအမ့ၢ်ဒၣ် Moderna လၢအမ့ၢ်ဒၣ်ကသံၣ် company အဝဲသ့ၣ်စ့ၢ်ကီး ဃိထံသ့ၣ်ညါဝဲဒၣ်လၢကထုးထီၣ်စ့ၢ်ကီးဝဲဒၣ် COVID-19 ကသံၣ် ဒီးလၢအပူၤကွံာ်တစှၤလါဘၣ်န့ၣ် အဝဲသ့ၣ်ရၤလီၤဝဲဒၣ်တၢ်ကစီၣ်လၢအဝဲသ့ၣ်မၤကွၢ်ဝဲဒၣ်တၢတဝီဝံၤလံဘၣ်ဆၣ်ဒီး မၤကွၢ်ဝဲဒၣ်ပှၤလၢအကယၤလီၤမ့ၢ်နီၤ, နီၣ်ဂံၢ်တအါပသ့ၣ်ဘၣ်. အဃိသတးန့ၣ် ခဲအံၤန့ၣ်နီၤ အဝဲသ့ၣ်မၤကွၢ်ဝဲဒၣ်ပှၤ တၢ်လၢနကထုးထီၣ်ကသံၣ်တခါတခါန့ၣ် မ့ၢ်မၤကွၢ်ပှၤဒီဒူၣ် ဒီးအဝဲန့ၣ်အဆၢန့ၣ်ကဘၣ်လီၤတံၢ်လီၤဆဲးလၢကသံၣ်တခါအံၤမၤတၢ်မးန့ၣ်နီၤ, ပဒိၣ်အဝဲန့ၣ် ကဟ့ၣ်နၤတၢ်ပျဲလၢနကထုးထီၣ်ရၤလီၤဝဲဒၣ်ကသံၣ်တခါန့ၣ်နီၤ. အဃိသတးန့ၣ်မ့ၢ်နီၤ တဘျီညါအံၤန့ၣ်နီၤ Moderna န့ၣ် အဝဲသ့ၣ် ရၤလီၤဝဲဒၣ်တၢ်ကစီၣ်ခံဘျီတဘျီနီၤ, လၢအဝဲသ့ၣ်အကသံၣ်န့ၣ်နီၤ အမၤတၢ်နီၤ 94.5 မျးကယၤနီၤ. အဃိသတးန့ၣ် အမၤတၢ် percent န့ၣ် အါမးမ့ၢ်နီၤ. ဒီး အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်လၢ ကသံၣ်တခါအံၤန့ၣ်မ့ၢ်နီၤ ကကဲဝဲဒၣ်တၢ်လၢအဆီတလဲနီၤ, ကဆီတလဲဝဲဒၣ်ပတၢ်အိၣ်မူမ့ၢ်နီၤ. အဝဲန့ၣ် Moderna အ CEO လၢအမ့ၢ်ဒၣ် Stephen Bancel နီၤ တဲပျးဝဲဒၣ်တၢ်ကစီၣ်တနံၤနီၤ. ဒီးခဲအံၤအဝဲသ့ၣ်မၤကွၢ်ဝဲဒၣ်ကသံၣ်န့ၣ် တုၤဝဲဒၣ်လၢ phase 3 မ့ၢ်နီၤ, အပတီၢ်သၢပတီၢ်လံမ့ၢ်နီၤ, phase 3 လံနီၤ. ဒီးမဟါကၢန့ၣ် ဒီပုၢ်ဝဲၢ် ယပာ်ဖျါဒၣ်တၢ်ကစီၣ်လၢနီၤ company လၢအကထုးထီၣ်ဝဲဒၣ်ကသံၣ်ဒီသဒၢလၢကီၢ်အမဲရကၤမ့ၢ်ဂ့ၤ, ထံကီၢ်လၢကီၢ်ယူရပၤမ့ၢ်ဂ့ၤ, ဒီး UK သ့ၣ်တဖၣ် sign ဝဲ contract လၢကပှ့ၤသ့ၣ်တဖၣ်ဒီး ဒီပုၢ်ဝဲၢ်ဒိကနၣ်တၢ်ဖိသံကွၢ်ယၤလၢ company ဝဲန့ၣ်အမံၤဒ်လဲၣ်နီၤ. အမ့ၢ်နီၤ လၢခဲခဲအံၤန့ၣ်နီၤ ထံကီၢ်အါဘ့ၣ်နီၤ လၢဟီၣ်ခိၣ်ချၢနီၤ ဒီးအဝဲန့ၣ် scientist ပှၤ scientist ဖိမ့ၢ်ဂ့ၤ ဒီး company လၢအထုးထီၣ်ဝဲဒၣ်ကသံၣ်တဖၣ်နီၤ အဝဲသ့ၣ်ဂုာ်လိာ်ဝဲဒၣ်လၢကထုးထီၣ်ဝဲဒၣ်ကသံၣ်တခါအံၤ ဘၣ်မနုၤဃိလဲၣ်နီၤ ခဲအံၤန့ၣ် ပှၤဟီၣ်ခိၣ်ဖိလိၣ်ဘၣ်ဝဲတၢ်တမံၤ ခံမံၤတမံၤန့ၣ် အဝဲသ့ၣ်မ့ၢ်ထုးထီၣ်ကသံၣ်တခါအံၤမ့ၢ်န့ၢ်န့ၣ်နီၤ တနၤဃီန့ၣ် အဝဲသ့ၣ်ကဲဒိၣ်ထီၣ်လီၤနီၤ, တနၤဃီကဲဒိၣ်ထီၣ်လီၤ. အဃိသတးန့ၣ်နီၤ တၢ်ကရၢကရိလၢပှၤ scientist ဖိဝဲဒၣ်အဖုန့ၣ် 150 ဘျဲၣ်လၢအဝဲသ့ၣ် ဂုာ်ကျဲးစၢးသပှၢ်ပှၢ်လၢကထုးထီၣ်ဝဲဒၣ် COVID-19 vaccine နီၤ, COVID-19 ကသံၣ်ဒီသဒၢနီၤ. ဒီးလၢအကျါန့ၣ်ခဲအံၤန့ၣ် မဟါကၢပှၤလၢအဝဲန့ၣ် အရၤလီၤဝဲဒၣ်တၢ်ကစီၣ်လၢအဝဲသ့ၣ်ထံၣ်န့ၢ်ဝဲဒၣ်ကသံၣ်ဒီသဒၢလံန့ၣ်နီၤ အမ့ၢ်ဝဲဒၣ် ကီၢ်အမဲရကၤ company လၢအမံၤမ့ၢ်ဒၣ် Pfizer နီၤ, PFIZER နီၤ, spell Pfizer ဒီးအဝဲန့ၣ် Germany scientist နီၤ, company လၢအမ့ၢ်ဒၣ် BioNTech နီၤ, ခံဖုနီၤ, လၢအမဲရကၤဒီး Germany ပာ်ဖှိၣ်မၤသကိးဝဲဒၣ်တၢ် ဒီးအဝဲသ့ၣ်ထုးထီၣ်ဝဲဒၣ်ကသံၣ်ဒီသဒၢနီၤ, ရၤလီၤဝဲဒၣ်တၢ်ကစီၣ်လၢကသံၣ်ဒီသဒၢဝဲန့ၣ် မၤတၢ်န့ၣ် 70 မျးကယၤနီၤ. အဃိသတးန့ၣ် ကီၢ်အမဲရကၤဒၣ်လဲာ် sign ဘၣ် contract လၢကပှ့ၤဝဲဒၣ် အဘိန့ၣ်နီၤ အကကွဲၢ် 100 နီၤ, လၢတၢ်ခါန့ၣ် ကသံၣ်ခါန့ၣ် နၢ်ပၢၢ်လၢပှၤဆဲးမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ တနံၤညါအံၤန့ၣ် Moderna, Moderna အမံၤခါန့ၣ် MODERNA နီၤ, Moderna နီၤ, လၢအမ့ၢ်ဝဲဒၣ်အမဲရကၤနီၤ ကသံၣ်ကသီ company စ့ၢ်ကီး အဝဲသ့ၣ်စ့ၢ်ကီးနီၤ ပာ်ဖျါထီၣ်ဝဲဒၣ်တၢ်ကစီၣ်လၢ အဝဲသ့ၣ်အ COVID-19 vaccine န့ၣ် မၤတၢ်ဂ့ၤဝဲဒၣ် 94.5 မျးကယၤမ့ၢ်နီၤ. ဒီးအဝဲသ့ၣ်တဲဝဲဒၣ်နီၤ အဝဲသ့ၣ်မၤကွၢ်က့ၤဝဲဒၣ်ခံဝီတဝီန့ၣ်နီၤ အဝဲသ့ၣ်မၤကွၢ်ဝဲဒၣ်ပှၤဂၤ 30,000 ဘျဲၣ်နီၤ ဆဲးန့ၢ်ဝဲကသံၣ်တခါအံၤမ့ၢ်နီၤ, ဒီးကသံၣ်တခါအံၤမၤတၢ်ဒ်လဲၣ်ဒ်လဲၣ်, ဒီးအမၤကွၢ်ပှၤအကျါန့ၣ် မၤကွၢ်ဝဲဒၣ်ပှၤလၢအသးပှၢ်မ့ၢ်ဂ့ၤ ပှၤလၢအသးစၢ်နီၤ 20 ဒီး 30 ဘၢၣ်စၢၤ ဒီးပှၤဖိသၣ်မ့ၢ်မၤကွၢ်ဝဲဒၣ်ခဲလၢာ်, ဒီးပှၤလၢအမၤကွၢ်ဝဲန့ၣ်နီၤ မၤကွၢ်စ့ၢ်ကီးဝဲဒၣ်ကလုာ်ဒူၣ်အကလုာ်ကလုာ်နီၤ Hispanic America နီၤ အဝဲန့ၣ်ဒီး Asia America သ့ၣ် ဒီး ပှၤသူဖံဖိသ့ၣ်နီၤ မၤကွၢ်ဝဲဒၣ်ကလုာ်ဒူၣ်အကလုာ်ကလုာ် ဘၣ်မနုၤဃိလဲၣ် တၢ်လၢပကဲပှၤဟီၣ်ခိၣ်ဖိန့ၣ်နီၤ ပမိၢ်ပှၢ်နီၤ တၢ်သ့ပှၤန့ၣ်လီၤဆီနီၤ ဒ်န့ၣ်အသိးနီၤ ပမိၢ်ပှၢ်နီၤ ကလုာ်ဒူၣ်တဒူၣ်တဒူၣ်ဒၣ်ဝဲအမိၢ်ပှၢ်လၢအတြီဆၢဝဲဒၣ်တၢ်ဆါန့ၣ် လီၤဆီလိာ်သးမ့ၢ်နီၤ. အဃိသတးန့ၣ် အဝဲသ့ၣ်မၤလီၤတံၢ်ဝဲဒၣ်လၢနီၤ ဒ်သိးကသံၣ်တခါအံၤကမၤတၢ်လၢပှၤကိးဂၤဒဲးအဂီၢ်မ့ၢ်နီၤ အဝဲသ့ၣ်မၤလီၤတံၢ်အဂီၢ် မၤကွၢ်ဝဲဒၣ်ပှၤဒီဒူၣ်မ့ၢ်နီၤ. အဃိသတးန့ၣ် Moderna ဟီဒ်န့ၣ်နီၤ အဝဲသ့ၣ်တိာ်ပာ်ဝဲဒၣ်လၢနီၤ ကထုးထီၣ်ဝဲဒၣ် ကသံၣ်နီၤ ဒီသဒၢခါန့ၣ် အဖျၢၣ် 20 ကကွဲၢ်နီၤ 20 million နီၤ လၢကီၢ်အမဲရကၤအဂီၢ်လီၤနီၤ. ထဲလၢကီၢ်အမဲရကၤအဂီၢ်န့ၣ်နီၤ အဖျၢၣ်န့ၣ် 20 ကကွဲၢ်နီၤ လၢ 2020 အကတၢၢ်ဝဲအံၤ ဒီးအဝဲန့ၣ် မ့မ့ၢ်ဝဲဒၣ်လၢ Pfizer ဒီး BioNTech န့ၣ် ကထုးထီၣ်ဝဲဒၣ်အဖျၢၣ်န့ၣ် 50 ကကွဲၢ်လၢအဝဲန့ၣ် လၢတနံၤညါအံၤကတၢၢ်န့ၣ် ကထုးထီၣ်ဒၣ်ဖျၢၣ်န့ၣ် 50 ကွဲးကွဲးလၢဟီၣ်ခိၣ်ဒီဘ့ၣ်အဂီၢ်မ့ၢ်နီၤ. ဘၣ်ဃးဝဲဒၣ်လၢတၢ်ကစီၣ်အဂ့ၢ်လၢအဝဲန့ၣ် ကီၢ်အမဲရကၤကသံၣ်ကသီ company လၢအမ့ၢ်ဒၣ် Moderna ကထုးထီၣ်ဝဲဒၣ်နီၤ ကသံၣ်ဒီသဒၢဝဲအံၤန့ၣ်နီၤ US Secretary of Health and Human Services Alex Azar နီၤ အဝဲကီၢ်အမဲရကၤ ဆူၣ်ချ့ဒီးအဝဲန့ၣ် ဘၣ်ဃးလၢပှၤဂ့ၢ်ဝီမူဒါနီၤ နဲၣ်ရွဲၣ်လၢအမ့ၢ်ဝဲဒၣ် Alex Azar ဒ်န့ၣ်နီၤ အဝဲတဲဝဲဒၣ်လၢနီၤ Moderna အဝဲတဲဝဲဒၣ်လၢ Twitter ပူၤနီၤ This news is another stunning result of President Trump's leadership and his unwavering support for Operation Warp Speed မ့ၢ်နီၤ. အတဲဝဲဒၣ်လၢ တၢ်ကစီၣ်အဂ့ၢ်ဝဲအံၤန့ၣ်နီၤ ကဲဝဲဒၣ်လၢကီၢ်ခိၣ် Donald Trump အဝဲန့ၣ် အတၢ်ပၢဆှၢ ဒီးအတၢ်ဆီၣ်ထွဲအဃိမ့ၢ်နီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢအဝဲ ဆီၣ်ထွဲဝဲဒၣ်အမဲရကၤစဲအဖိသ့ၣ်တဖၣ်နီၤ လၢကဃုဝဲဒၣ်ကသံၣ်ကသီဝဲအံၤနီၤ. အဃိသတးန့ၣ်ခဲအံၤန့ၣ်နီၤ ပစးထီၣ်ထံၣ်ဝဲဒၣ်တၢ်ကပီၤလံမ့ၢ်နီၤ လၢတၢ်ပူၤအဝဲန့ၣ် ကတၢၢ်န့ၣ် ပစးထီၣ်ထံၣ်ဝဲဒၣ်တၢ်ကပီၤလံနီၤ. အဃိသတးန့ၣ် မ့မ့ၢ်ဝဲဒၣ်လၢ အဝဲန့ၣ် Pfizer CEO နီၤ Albert Bourla ဒီးအဝဲတဲဝဲဒၣ်နီၤ Pfizer န့ၣ် အကဲဒၣ် company အလီၤဆီဒၣ်တဖျၢၣ်နီၤ. အဝဲန့ၣ် အဝဲသ့ၣ်စ့ၢ်ကီးထုးထီၣ်ဝဲဒၣ်ကသံၣ် vaccine မ့ၢ်ဧါနီၤ. ယတဲပျးသုမုၢ်ကလၢ အဝဲသ့ၣ်မၤသကိးတၢ်ဒီး Germany လၢကထုးထီၣ်ဝဲဒၣ် COVID-19 ကသံၣ်ဒီသဒၢနီၤ. အဃိသတးန့ၣ် CEO ဒ်န့ၣ် အဝဲကွဲးဝဲဒၣ်နီၤ I am thrilled to hear the good news coming out of Moderna COVID-19 vaccine development program နီၤ. တဲဒၣ်လၢသးသူၣ်ပိၢ်သးဝးဝဲဒၣ်လၢ သးနၢ်ဟူဘၣ်ဝဲဒၣ်တၢ်ကစီၣ်လၢ Moderna အဝဲန့ၣ် ထုးထီၣ်ဝဲဒၣ် COVID-19 မ့ၢ်နီၤ. Our company share a common goal နီၤ. တဲဒၣ်ပ company သ့ၣ်တဖၣ်နီၤ အိၣ်ဝဲဒၣ်ဒီးတၢ်ပညိၣ်တခါဃီမ့ၢ်နီၤ defeating this dreaded disease နီၤ လၢကဆီၣ်တံၢ်လီၤကွံာ်ဝဲဒၣ်နီၤ ကမၤလီၤမၢ်ဝဲဒၣ်တၢ်ဆါခါအံၤနီၤ. And today we congratulate everyone at Moderna and share in the joy of their encouraging results နီၤ. ဒီးတဲဝဲဒၣ်တနံၤညါအံၤန့ၣ် ပ congratulate ဝဲဒၣ်ပှၤကိးဂၤဒဲးလၢအမၤလၢ Moderna ဒီး ရၤလီၤဝဲဒၣ်တၢ်ကစီၣ်အဂ့ၢ်လၢအဝဲန့ၣ် အအိၣ်ဒီးတၢ်ဆၢလၢအဟ့ၣ်ဂံၢ်ဟ့ၣ်ဘါပှၤမ့ၢ်နီၤ. အဃိသတးန့ၣ် ထံၣ်ဘၣ်ဝဲဒၣ်အဝဲန့ၣ် ခိၣ်နၢ်လၢမၤသကိးတၢ်နီၤ မ့ၢ်ကဲဝဲဒၣ် company လၢ compete မ့ၢ်နီၤ ပကတဲလၢအဂုၤလိာ်သးဒၣ်လဲာ်နီၤ အဝဲသ့ၣ်ဆၢဂ့ၤဆၢဝါလိာ်သးနီၤ လၢတၢ်မၤနၢၤတဂၤစုာ်စုာ်အဖီခိၣ်နီၤ. အဃိသတးန့ၣ် ကသံၣ်ဒီသဒၢဝဲအံၤန့ၣ်နီၤ ကကဲထီၣ်ဝဲဒၣ်တၢ်မၤစၢၤဖးဒိၣ်လၢကီၢ်အမဲရကၤ ဒီးလၢဟီၣ်ခိၣ်ချၢနီၤ ထံကီၢ်သ့ၣ်တဖၣ်ကလဲၤက့ၤသးဘၣ်လီၤဘၣ်စးဒီးတၢ်အိၣ်မူကလဲၤဘၣ်လီၤဘၣ်စးအဂီၢ်. ဘၣ်မနုၤဃိလဲၣ် တုၤလီၤလၢခဲခဲအံၤန့ၣ် လၢကီၢ်အမဲရကၤန့ၣ်နီၤ အဝဲန့ၣ်ပှၤလၢအဒိးန့ၢ်ဝဲဒၣ် COVID-19 န့ၣ် case န့ၣ် အိၣ်ဝဲဒၣ် 11 ကကွဲၢ်ဘျဲၣ်နီၤ 11 ကကွဲၢ်ဘျဲၣ် ဒီးလၢဟီၣ်ခိၣ်ဒီဘ့ၣ်န့ၣ် အိၣ်ဝဲဒၣ် 54 ကကွဲၢ်ဘျဲၣ်နီၤ. လၢကီၢ်အမဲရကၤန့ၣ် ပှၤသံအါန့ၢ်ဒံးဝဲဒၣ် 240,000 ဘျဲၣ်လံမ့ၢ်နီၤ. အဃိသတးန့ၣ်မ့ၢ်နီၤ ပလိၣ်ဘၣ်ဝဲဒၣ်ကသံၣ်တခါအံၤသပှၢ်တၢၢ်လီၤ. ဒီးမုၢ်ကၢၢ်န့ၣ် ဒီပုၢ်ဝဲၢ်တဂၤ comment ဝဲဒၣ်လၢ တဲဝဲဒၣ်လၢ တၢ်အိၣ်ဖှိၣ်သရၣ်တနီၤ တဲဝဲဒၣ်လၢတၢ်ဝဲအံၤန့ၣ် ဘၣ်ဃးဝဲဒၣ်လၢ 666 နီၤ. အတဘၣ်ဃးဘၣ်နီၤ တၢ်လၢ conspiracy theory န့ၣ်နီၤ ပှၤဟးထုးန့ၢ်ဝဲလၢအံၤလၢန့ၣ်ဒီးဟးတဲဝဲနီၤ တမ့ၢ်လၢအအိၣ်ဒီးတၢ်အုၣ်ကီၤဘၣ် လဲၤဟံးန့ၢ်လၢန့ၣ်လၢန့ၣ်ဒီး အဝဲန့ၣ်ပာ်ဖှိၣ်ဝဲ ဒီးနမ့ၢ်ဟးဒုးဘျးစဲတၢ်ကန့ၣ် ဒုးဘျးစဲသ့ဒီဒူၣ် ဘၣ်ဆၣ်ဒီးနီၤ သုတဟးရၤလီၤဝဲဒၣ်တၢ်ကစီၣ်လၢအတမ့ၢ်တတီဒံးတဂ့ၤ ဘၣ်မနုၤဃိလဲၣ်နီၤ ပှၤလိၣ်ဘၣ်ဝဲဒၣ်ကသံၣ်ဒီသဒၢဝဲအံၤနီၤ ဒီးတၢ်လၢအဝဲန့ၣ်ကသံၣ်ဒီသဒၢဝဲအံၤန့ၣ်နီၤ တမ့ၢ်ဝဲဒၣ်တၢ်လၢအဘၣ်ဃးဒီးတၢ် မုၣ်ကီၤလံၢ် 666 တၢ်ဒူတၢ်ဃိၤဘၣ်. ဘၣ်မနုၤဃိလဲၣ် ကစၢ်ယွၤဟ့ၣ်ပှၤတၢ်သ့ၣ်ညါနၢ်ပၢၢ်မ့ၢ်ဧါနီၤ လၢပကဘၣ်သူအီၤ ဒီးပဒုးအိၣ်ထီၣ်ဝဲဒၣ်ကသံၣ်ကသီလၢကယါဘျါပှၤဆူးပှၤဆါနီၤ. အဃိသတးန့ၣ် ပှၤလိၣ်ဘၣ်ဝဲဒၣ်ကသံၣ်ကသီဝဲအံၤ ဒီးနမ့ၢ်တဲအီၤဒ်န့ၣ် ကသံၣ်ကသီမ့ၢ်ဟဲထီၣ်ဒီး ပှၤသူဝဲတဘူၣ်ဘၣ်သ့ၣ်မတၤသ့ၣ်အီၤဒ်န့ၣ် ကဲထီၣ်ဝဲဒၣ်တၢ်သးသမူလီၤမၢ်သ့မ့ၢ်နီၤ. အဃိသတးန့ၣ် တၢ်ကစီၣ်သ့ၣ်မတၤသ့ၣ် ဟးရၤလီၤကြီတဂ့ၤဘၣ်နီၤ. ဒီးတၢ်လၢကသံၣ်ဒီသဒၢန့ၣ် နမ့ၢ်ကွၢ်န့ၣ်နီၤ လၢအပူၤကွံာ်စိၤသ့ၣ်တဖၣ်န့ၣ် ပတတဲလၢအပူၤကွံာ်စိၤသ့ၣ်တဖၣ် လၢအဝဲန့ၣ် အပူၤကွံာ်အနံၣ် 20 ပတဲဘၣ်မးနီၤ တမူးဖိတၢ်ဆါ တၢ်ဆူးတၢ်ဆါသ့ၣ်အိၣ်ဝဲဒၣ်ကလုာ်ကလုာ်ရၤလီၤသးမ့ၢ်ဧါနီၤ. ဘၣ်မနုၤဃိလဲၣ် ကသံၣ်ဒီသဒၢတအိၣ်ဘၣ် ပတသ့ၣ်ညါတၢ်ဆူးတၢ်ဆါအဂ့ၢ်ဘၣ် ပှၤသံဒီဒူၣ်န့ၣ်ထံၣ်ဧါ ပှၤအိၣ်ဖျဲၣ်အဖိနွံဂၤဃိးဂၤ အဖိသံအိၣ်တ့ၢ်တဂၤခံဂၤဒီဒူၣ် ခဲအံၤတဘျီန့ၣ် ပှၤအိၣ်ဖျဲၣ်ပှၤဖိအဂၤ 10 11 ဂၤ အိၣ်အဖိအိၣ်ဒီဒူၣ်ဒီထၢအဃိသတးန့ၣ် ပှၤတဟံးလၢဖိဒီဒူၣ်ဒီထၢဘၣ် ဘၣ်မနုၤဃိလဲၣ် ပှၤဖိတသံဒ်သိးလၢညါဘၣ်မ့ၢ်နီၤ. ဘၣ်မနုၤဃိလဲၣ် လၢကသံၣ်ဒီသဒၢတၢ်ဆါအဝဲန့ၣ်အိၣ်ဒီး ပှၤစဲအ့ဖိမၤလိဝဲဒၣ်ကသံၣ်ကသီဒီးနၢ်ပၢၢ်ထီၣ် အဝဲန့ၣ်တမ့ၢ်ဒၣ်ပှၤစဲအ့ဖိအတၢ်သ့တ ဘၣ်ဘၣ်, မ့ၢ်ဝဲဒၣ်တၢ်သ့တၢ်ဘၣ်လၢကစၢ်ယွၤဟ့ၣ်ဝဲဒၣ်သုဝဲ တၢ်သ့ၣ်ညါနၢ်ပၢၢ်ခိၣ်နူာ်လၢသုကသ့မၤတၢ် ဒီးကသံၣ်ဒီသဒၢသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်န့ၣ် တ့ဝဲဒၣ်လၢမနုၤလဲၣ်, တ့ဝဲဒၣ်လၢ RNA မ့ၢ်နီၤ, RNA vaccine န့ၣ် အကဲဒၣ် technology အသီတခါမ့ၢ်နီၤ, တဲဒၣ် vaccine တခါအံၤန့ၣ် ကသံၣ်ဒီသဒၢဝဲအံၤန့ၣ်နီၤ တၢ်တမၤအီၤလၢ အဝဲန့ၣ် coronavirus အဃၢ်ဘၣ်. ဘၣ်မနုၤဃိလဲၣ် ဆိကမိၣ်လၢညါကသံၣ်ဒီသဒၢတနီၤနီၤန့ၣ် အဝဲမၤဝဲတ့ဝဲဒၣ်ကသံၣ်လၢတၢ်ဆါဃၢ်နီၤ, ဒ်သိးတၢ်ဆါဃၢ်ဝဲန့ၣ် အိၣ်ဘၣ်စၢၤလၢနပူၤဒီး အဝဲန့ၣ် ကဒုးက့ၤဝဲဒၣ်တၢ်ဆါဃၢ်ဒ်န့ၣ် ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ Pfizer BioNTech မ့ၢ်ဂ့ၤ Moderna လၢအတ့ဝဲဒၣ်ကသံၣ်ကသီမ့ၢ်ဂ့ၤနီၤ ကသံၣ်ဒီသဒၢလၢအဝဲသ့ၣ်တ့ဝဲဒၣ်န့ၣ်နီၤ တ့ဝဲဒၣ်လၢအဝဲန့ၣ် RNA နီၤ ကိးဝဲဒၣ်တခါန့ၣ်ဒီး တဲဝဲဒၣ် အကဲဝဲဒၣ် RNA န့ၣ် အကဲဝဲဒၣ် genetic code မ့ၢ်နီၤ, အကဲဝဲဒၣ်အဝဲန့ၣ် လီၤဂာ်ဝဲဒၣ်ဒ်သိး code တခါလၢ အဝဲသ့ၣ် train ပာ်ဝဲအီၤနီၤ, ဒ်သိးလၢအဝဲသ့ၣ်မ့ၢ်ဆဲးန့ၢ်နၤန့ၣ်နီၤ တၢ်ဆါဃၢ်မ့ၢ်ဟဲန့ၣ် အဝဲန့ၣ် code တခါအံၤန့ၣ် ကသ့ၣ်ညါဝဲနီၤ. အဃိသတးန့ၣ် မ့ၢ်ဘၣ်ဟ့ၣ်အဒိလၢအညီန့ၣ် လီၤဂာ်ဝဲဒၣ်ဒ် လီၤဂာ်ဝဲဒၣ်လၢအဝဲန့ၣ် အဝဲသ့ၣ်တ့ဝဲဒၣ်ကသံၣ်တခါအံၤန့ၣ် ကဲဝဲဒၣ်စဲးတဖျၢၣ် စဲးဟ့ၣ်တၢ်ကစီၣ်တဖျၢၣ်ဒ်န့ၣ်အဖိစၢ်, ဒီးတၢခံသၢန့ၣ်နီၤ ဒုၣ်ဒါမ့ၢ်ဟဲန့ၣ် စဲးတဖျၢၣ်န့ၣ် ကတဲပျးနၤမ့ၢ်နီၤ, တဲအထီ ကဆဲးကျၢနၤတဘျီဃီန့ၣ်နီၤ နမိၢ်ပှၢ်ပူၤန့ၣ်နီၤ immune system န့ၣ် ကဂဲၤထၢၣ်ဒုးဝဲဒၣ်တၢ်ဆါခါအံၤတဘျီဃီန့ၣ်န့ၣ်နီၤ အဝဲန့ၣ် တအိၣ်ခိးတုၤလၢနမိၢ်ပှၢ်လီၤဘှံးလီၤတီၤဘၣ်. ဘၣ်မနုၤဃိလဲၣ် အကဲဝဲဒၣ်ဒ် နမ့ၢ်တဆဲးဝဲဒၣ်ကသံၣ်ဒီသဒၢခါဘၣ်န့ၣ် COVID-19 မ့ၢ်ဘၣ်နၤန့ၣ်နီၤ နမိၢ်ပှၢ်သုးမုၢ်ဆဲးန့ၣ် တသ့ၣ်ညါဘၣ်, အဝဲသ့ၣ်မံဘၣ်သးနီၤ ပှၤဟ့ၣ်အီၤတၢ်ကစီၣ်တအိၣ်ဘၣ်ဒ်န့ၣ်မ့ၢ်နီၤ အဝဲသ့ၣ်မံဘၣ်သးဒီး တၢ်ဆါဂ့ၤဂ့ၤဂ့ၤနၤ တုၤလၢနမၤတပ့ၢ်လၢၤဘၣ် နဘံၣ်ကိၢ်ဧါ နကူးဧါ နဘၣ်မတၤလဲၣ် ဖဲန့ၣ်ဘၣ်န့ၣ် နမိၢ်ပှၢ် အဝဲန့ၣ် အသုးမုၢ်ဆဲးဂဲၤထၢၣ်ဒုးဝဲန့ၣ် ဘၣ်သ့ၣ်သ့ၣ်ဒုးဝဲနၢၤ ဘၣ်သ့ၣ်သ့ၣ်ဒုးဝဲတနၢၤဘၣ် ဘၣ်သ့ၣ်သ့ၣ်တံာ်တာ်ဒီနွံလၢကဒုးနၢၤဝဲကန့ၣ်မ့ၢ်နီၤ. ဘၣ်ဆၣ်ဒီးနမ့ၢ်ဆဲးဒၣ်ကသံၣ်ဒီသဒၢတခါအံၤဒ်န့ၣ်နီၤ အဝဲအိၣ်ပာ်စၢၤဒီး code နီၤ ပှၤ train ပာ်စၢၤဝဲဒၣ် အဝဲန့ၣ် genetic code တခါန့ၣ်လၢ တၢ်ဆါဃၢ်မ့ၢ်နုာ်လီၤတဘျီဃီန့ၣ် အဝဲသ့ၣ်ညါဝဲနီၤ အဝဲဖီၣ်ဝဲန့ၢ်လီၤ ဖီၣ်ဝဲန့ၢ် ဘၣ်မနုၤဃိလဲၣ် COVID-19 တၢ်ဆါဃၢ်ဒ်လဲၣ်န့ၣ် ပှၤ train ပာ် အဝဲသ့ၣ်ဖီၣ်ဝဲန့ၢ်အီၤဒ်န့ၣ် အဝဲသ့ၣ်ကဒုးထိၣ်ထိၣ်ဂဲၤထီၣ်ဝဲဒၣ် ကိးပၢၢ်ထီၣ်ဝဲဒၣ်နမိၢ်ပှၢ် အဝဲန့ၣ် immune system သုးမုၢ်ဆဲးလၢ ကဒုးဝဲဒၣ်တၢ်ဆါဃၢ်ဝဲအံၤဒီး အဝဲန့ၣ် တချုးဒ်လၢနမိၢ်ပှၢ်လီၤဘှံးဒံးဘၣ် အဝဲဒုးဆိဝဲဒီး အဝဲန့ၣ် နတတူၢ်ဘၣ်ဒ်သိးနဆိက့ဘၣ်မ့ၢ်နီၤ ဒ်န့ၣ် အဃိသတးန့ၣ်မ့ၢ်နီၤ ကသံၣ်ဒီသဒၢတခါအံၤန့ၣ်နီၤ လၢအဝဲသ့ၣ်ထုးထီၣ်န့ၣ် တဲဒၣ်ကဘၣ်ပာ်လၢတၢ်ချံးလီၤနီၤ တၢ်ကဘၣ်ချံးဝဲဒၣ်န့ၣ်နီၤ ဆံးအါလဲၣ်နီၤ အဝဲန့ၣ် ထံကီၢ်အဂၤန့ၣ် အဝဲသ့ၣ်သူဝဲဒၣ် Celsius မ့ၢ်ဧါနီၤ ကဘၣ်တၢ်ချံးန့ၣ် ကဘၣ်ဝဲဒၣ် negative နီၤ minus မ့ၢ်နီၤ တၢ်ချံးလၢဖီလာ်ညါနီၤ minus 70 degree Celsius နီၤ မ့ၢ်ကွၢ်လၢအမဲရကၤနီၣ်ထိၣ်န့ၣ် ဘၣ်ဝဲဒၣ် minus 94 degree Fahrenheit နီၤ ဒီးတၢ်ချံးဝဲန့ၣ် အချံးဝဲဒၣ်ထဲသိး Arctic winter မ့ၢ်နီၤ လၢတၢ်ဂၢၢ်ခါလၢဟီၣ်ခိၣ်ကလံၤအစိခံန့ၣ် ဟီၣ်ခိၣ်ဖျၢၣ်အစိခံ Arctic ဖဲန့ၣ်နီၤ အဃိသတးန့ၣ် နမ့ၢ်ပာ်ဝဲဒၣ်အီၤလၢဒ်သိး တူၢ်ယ့လၢနပာ်ညီနုၢ်တၢ်လၢ ဘၣ်နာ်က့နဘၣ်အိးထီၣ်တုၤလၢအချံးကတၢၢ်ဒ်န့ၣ်န့ၣ် နပာ်အီၤတူၢ်ဝဲဒၣ် ဆံးအါလဲၣ် 5 သီလီၤ နပာ်တူၢ်ဝဲ 5 သီနီၤ ဘၣ်မနုၤဃိလဲၣ် ကသံၣ်ခါအပူၤန့ၣ် အိၣ်ဝဲဒၣ်ဒီး genetic code တခါန့ၣ်နီၤ တၢ်မ့ၢ်ကိၢ်န့ၣ် အဝဲဟးဂီၤလီၤမ့ၢ်နီၤ ဒီး မ့မ့ၢ်ဝဲဒၣ်လၢဒ်သိးနမ့ၢ်ပာ်လၢတၢ်ချံးလၢ minus 20 degree Celsius န့ၣ်န့ၣ်နီၤ နပာ်ခီၣ်ဝဲဒၣ် 6 လါမ့ၢ်နီၤ 6 လါထဲန့ၣ်ညါနီၤ ဒီးမ့မ့ၢ်ဝဲဒၣ်လၢ minus 48 degree Fahrenheit န့ၣ် နပာ်ခီၣ်ဝဲဒၣ် အသီ 30 မ့ၢ်နီၤ အဃိသတးန့ၣ်မ့ၢ်နီၤ တၢ်ဘၣ်ယိၣ်အိၣ်ဝဲဒၣ်တမံၤလီၤလၢထံကီၢ်လၢအဖှီၣ်သ့ၣ်တဖၣ်လၢအတအိၣ်ဒီးမ့ၣ်အူဖးအူလၢကမၤဝဲဒၣ်တူၢ်ယ့လၢအချံးဒ်မ့ၢ်ဂ့ၤ တၢ်လီၢ်ဒ်မ့ၢ်ဂ့ၤန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်ကပာ်ဃာ်ဝဲဒၣ်ကသံၣ်ကသီတခါအံၤမ့ၢ်နီၤ ဒ်လဲၣ်ဂ့ၤဂ့ၤသ့ၣ်နီၤ အဝဲန့ၣ်ခဲအံၤ Moderna လၢအထုးထီၣ်ဝဲဒၣ်ကသံၣ်ဝဲအံၤန့ၣ်နီၤ ကထုးထီၣ်ဝဲဒၣ်လၢကီၢ်အမဲရကၤအဂီၢ်န့ၣ်မ့ၢ်နီၤ တမ့ၢ်ထဲတနံၣ်ဧိၤဘၣ် နာ်က့လၢကီၢ်အမဲရကၤအဂီၢ်န့ၣ်နီၤ ကထုးထီၣ်ဝဲဒၣ် အဖျၢၣ်န့ၣ်မ့ၢ်နီၤ 400 ကွဲၢ်ကွဲၢ်မ့ၢ်နီၤ 400 million နီၤ 400 million ဘၣ်ဆၣ်ဒီးလၢတနံၤညါအံၤကတၢၢ်န့ၣ် အဝဲသ့ၣ်ပညိၣ်ဝဲလၢကထုးထီၣ်ဝဲဒၣ် အကွဲၢ်ကွဲၢ် 20 မ့ၢ်နီၤ အဃိသတးန့ၣ် company တဖျၢၣ်ဝဲအံၤန့ၣ် မ့ၢ်ဝဲဒၣ်ကီၢ်အမဲရကၤ company ဒီး support နီၤ, စ့လၢအဝဲသ့ၣ်လိၣ်ဘၣ်လၢကမၤဝဲဒၣ် research သ့ၣ်နီၤ, ကဃိထံသ့ၣ်ညါမၤလိမၤဒိးဒီးထုးထီၣ်ကသံၣ်ဝဲအံၤန့ၣ် န့ၢ်ဘၣ်ဒၣ်စ့လၢအမဲရကၤပဒိၣ်န့ၣ်နီၤ 1 billion နီၤ, 1 billion အဃိသတးန့ၣ်မ့ၢ်နီၤ အဝဲသ့ၣ်န့ၣ်နီၤ ကထုးထီၣ်ဒၣ်ကသံၣ်ကသီဝဲအံၤန့ၣ် အဆိကတၢၢ်ကဟ့ၣ်ဝဲဒၣ်အမဲရကၤမ့ၢ်နီၤ. ထုးထီၣ်ကသံၣ်မ့ၢ်ဝံၤန့ၣ် ကဟ့ၣ်ဆိဝဲဒၣ်ပှၤလၢအရ့ဒိၣ်လၢအမၤတၢ်လၢတၢ်မဲာ်ညါကသံၣ်သရၣ် ကသံၣ်သရၣ်မုၣ်ဧါနီၤ, ဒီးပှၤလၢအမၤတၢ်လၢသးပှၢ်ဟံၣ်ကွၢ်ထွဲသူၣ်က့သးပှၢ်ဒ်န့ၣ်သ့ၣ်တဖၣ်နီၤ, ဒီး ကပာ်ဃုာ်ဒီးပၢၤကီၢ်သ့ၣ်နီၤ, ဒီး firefighter သ့ၣ်မတၤသ့ၣ်နီၤ, ဘၣ်ဆၣ်ဒီးနီၤ အစှၤကတၢၢ်ဒီး 2021 ထီၣ်တၢ်ကိၢ်ခါထၢန့ၣ်ဒီး အမဲရကၤဖိကဒိးန့ၢ်ဘၣ်ဝဲဒၣ် vaccine မ့ၢ်နီၤ, အဝဲသ့ၣ်တယာ်ဃာ်ဝဲဒၣ်ဒ်န့ၣ်နီၤ. အဃိသတးန့ၣ်နီၤ ကသံၣ်ကသီလၢပှၤထုးထီၣ်န့ၢ်ဝဲန့ၣ်နီၤ ကမၤထူၣ်ဖျဲးဒၣ်သးသမူအါဖျၢၣ် ကကဲဘျုးလၢပှၤအါဂၤအဂီၢ် အဃိသတးန့ၣ်မ့ၢ်နီၤ သုတဟးရၤလီၤနါစိၤတၢ်ကစီၣ်လၢအဝဲအံၤကဲဝဲဒၣ် 666 တၢ်ပနီၣ်တဂ့ၤနီၤ. ဘၣ်မနုၤဃိလဲၣ်နီၤ 666 တၢ်ပနီၣ်န့ၣ်မ့ၢ်အအိၣ် တၢ်ဒူတၢ်ဃိၤန့ၣ်အိၣ် တၢ်လၢမုၣ်ကီၤလံၢ်န့ၣ်အိၣ် တၢ်အၢတၢ်သီန့ၣ်အိၣ် ဘၣ်ဆၣ်ဒီး ကစၢ်ယွၤဟ့ၣ်စ့ၢ်ကီးပှၤတၢ်သ့ၣ်ညါနၢ်ပၢၢ်လၢပကထုးထီၣ်ဝဲဒၣ်ကသံၣ်ကသီလၢပကယါဘျါဝဲဒၣ်ပှၤဆိးက့ဆါဘီနီၤ. အဃိသတးန့ၣ် နမ့ၢ်ကွၢ်လၢအပူၤကွံာ်န့ၣ်နီၤ ကသံၣ်ကသီတအိၣ်ဘၣ်နီၤ ပှၤဘၣ်တမူးဖိတၢ်ဆါ ပှၤဘၣ် polio သ့ၣ် ဒီးလၢခံပှၤထံၣ်န့ၣ် vaccine ဒီး တၢ်ဆူးတၢ်ဆါသ့ၣ်တဖၣ်န့ၣ်နီၤ ပှၤတြီဆၢအီၤန့ၣ် ဒီသဒၢအီၤန့ၣ်နီၤ. အဃိသတးန့ၣ်နီၤ မ့တမ့ၢ်လၢတၢ်ကစီၣ်လၢအမ့ၢ်အတီန့ၣ် တဘၣ်ဟးရၤလီၤမၤပျံၤမၤဖုးလိာ်သးတဂ့ၤနီၤ. ဘၣ်မနုၤဃိလဲၣ် တၢ်ဆါတခါအံၤလီၤခီၣ်ထံဂၤန့ၣ်နီၤ ပှၤကညီပျံၤတၢ်တၢ်န့ၣ် လဲၤပှ့ၤညါဟုသၣ်လၢထၢၣ်လၢအဆံလၢအကယၤအိၣ်ဘှံးအသးတချုးဘၣ် လဲၤဆီၣ်လီၤညါလၢ Costco အ Walmart လၢ Sam's Club နီၤ. အဃိသတးန့ၣ် ပျံၤတၢ်ဖုးတၢ်ပာ်စၢၤလံနီၤ. ဒီးန့ၣ်တၢ်ဆါ လီၤဒီနံၣ်ညါဒီးပှၤထံၣ်န့ၣ်ကသံၣ်ဒီး နမ့ၢ်တဲလၢကသံၣ်တခါအံၤကဲကဒီးတၢ်ဒူတၢ်ဃိၤမတၤဒီး အဝဲသ့ၣ်ကပျုာ်ထီၣ်ကဒီးတဘျီလီၤ. အဃိသတးန့ၣ်မ့ၢ်နီၤ မၤပျံၤမၤဖုးလိာ်သးပှဲၤအံၤဘၣ်လံမ့ၢ်နီၤ ကတဲဘၣ်စၢၤကဲအံၤနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ ဘၣ်သးပ့ၤနီၣ် subscribe တဂ့ၤ ဟ့ၣ်အသးမစးဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုးကိးဂၤဒဲး bye bye.